ဒီပုၢ်ဝဲၢ်သ့ၣ်ဧၢ, တံၢ်န့ၣ်ပကယါလီၤ, ပကယါမုာ်ယါနီၢ်လၢ coffee ကျါအံၤ, အီၣ်မ့ၤဒီး coffee ကျါလၢဝံၣ်မး, ကဒီး, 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 အီၤ ယဖီၣ်ခံလီၤမၢ်မ့ၢ်အိၣ်လၢကဃုညါ, လီၢ်ခီမ့ၢ်လဲၤလၢယိၤသး, တၢ်ဃၣ်ကံၣ်ကၠီၤယဖီၣ်ခံအီၤ, ယဖီၣ်ခံဝဲ ယဃုတဘၣ်လၢၤဘၣ်ဖးယံၤ လဲၤလဲၤလဲၤ, တၢ်တခါအံၤ ပြၢဆီနီၤ, ပြၢဆီခါအံၤဟဲန့ၣ်လၢသရၣ်မုၣ်ကညီဖီအိၣ်ဒီးတံၤဖိဒီး, ဒီးညၣ်အုၣ်တခါအံၤန့ၣ်, တၢ်တခါအံၤန့ၣ် ညၣ်ဖိအုၣ်လၢ တံၤဖိဒီးကညီဖိ, ကညီသရၣ်မုၣ်ကညီ, တၢ်တခါဃီန့ၣ်လၢပလဲၤလၢ အါဝၤန့ၣ်, အါဝၤန့ၣ် ပဟဲက့ၤကၠီၤညၣ်တခါန့ၣ် ဝဲတ့ဝဲ, ဒီးတနံၤညါန့ၣ် ပကအီၣ်လီၤ, ပကအီၣ်စၢ်ကွၢ်, မ့ၢ်ဝံၤန့ၣ် ပကတဲဝံၣ်ဧါတဝံၣ်ဧါ, မ့ၢ်ဝံၣ်န့ၣ် ဒီပုၢ်ဝဲၢ်သ့ၣ်, သု order နီၤ, order လီၤ, အပျးလီၤ အပျးလီၤ, လဲၤ, လဲၤ, ပကအီၣ်လီၤ ပကအီၣ်လီၤ ပကအီၣ်လီၤ. ပှၤဒၣ်ယကိးလိာ်ကွဲဒီးဝဲဟဲနီၢ်ကီၢ်ဒီးဝဲဒၣ်ဒီး, ပှၤဒၣ်ယကိးလိာ်ကွဲဝဲဟဲနီၢ်ကီၢ်ဒီး ယမၤတဘၣ်လၢၤဒီး, မ့ၢ်ဟူဒီးကဲကလံၤဟဲနုာ်လီၤဘၣ်ဒီး ကဲ အိၣ်ခိးသးပှၢ်မှံနၤဧၢ, ထဲအိၣ်ခိးသးပှၢ်မှံ မ့ၢ်ခုၣ်လီၤလၢ်လံ. အုၣ်ကိးမီၢ် ဒီပုၢ်ဝဲၢ်သ့ၣ်, ပျးလီၤယၤ, ပျးလီၤယၤ, အီၣ်တကိးမ့ၢ်နီၤ, အီၣ်တကိးဘၣ်မ့ၢ် ပလဲၤဟံးညၣ်လၢအဝၤန့ၣ်မး ပကတ့အီၤ, မၤအီၣ်တၢ်သ့ကၢၢ်သ့, သးမုၢ်လါဒုး, သးမုၢ်လါစိလိၣ်ရၤမး. အမ့ၢ်ဝံၣ်မၤလိာ်သုနၢ်နီၤ, ကိးဂၤဒဲး. နတဲဖးက့ၤလၢဖီကညီဟံၣ်ဧါ, နထီၣ် နထီၣ်က့ၤလီၤတီ အခိၣ်တလိၤ လဲၤကလီၤဖိသၣ်ခံဂၤ, ဟဲနၤဆူခါနသူၣ်ကဲထီၣ်လီၤ, ဟးနီၢ်တံၢ်တဖီအသၢ, ဟးနီၢ်တံၢ်တဖီအသၢ, တံၢ်တဖီ, ဒီးအကစၢ်ကါမး, လၢတၢ်မၤ, မ့ၢ်ဧါ, တၢ်ခိၣ်ဆါလီၤ. မ့ၢ်ဝံၤလံ, သ့ၣ်ညါဒုးအီၣ်မ့ၢ်ဝံၤလံ, ပှၤတဂၤအံၤ, ပှၤတဂၤမ့ၢ်တၢ်ဂ့ၤဂၤလၢပှၤတဂၤ ဘိၣ်လံဘိၣ်လံ, လၢဘိၣ်နီၤဘိၣ် လၢသ့လီၢ်ခီနီၤသ့လီၢ်ခီ, လၢဒိတဂီၤတၢ်ဂီၤတနီၤဒိ, အဝဲကးလံဝဲဒၣ်ညါန့ၣ်, လၢအီၣ်တဘျုးနီၤအီၣ်, လၢ coffee နီၤအီၣ် လၢကွၢ်တၢ်ဂီၤနီၤကွၢ်, ကဲ ဒီပုၢ်ဝဲၢ်သ့ၣ်ဧၢ, ပတၢ်မူပှဲၤလၢနီၤ, မၤတဖုၣ်ကိာ်ဖိလီၤနီၤ, ကဲလီၤ, တၢ်ဘျုးနီၤ, ယွၤဆိၣ်ဂ့ၤကိးဂၤနီၤ.